ကဲ ဒီပုၢ်ဒီဝဲၢ် အဝဲတနံၤညါအံၤ ဟဲထံၣ်လိာ်သးဒီး သကိးသရၣ်တဂၤ, ဆိကမိၣ်သးကကတိၤသကိးဘၣ်ဃးဒီးတၢ်ဂ့ၢ်တၢ်ကျိၤတစဲးဖိ, တၢ်လၢပထံၣ်လိာ်သးန့ၣ် အါတက့ၢ်န့ၣ် တၢ်ဂ့ၢ်တၢ်ကျိၤအိၣ်လၢပဘၣ်ကတိၤသကိးလီၤ မ့ၢ်ဧါ. နဲဒၣ်နတဲနအိၣ်ဖဲလဲၣ်တီၤလဲၣ်. နိၣ်ဖးဒိၣ်နီၤ, ကွၢ်တၢ်အိၣ်ဖှိၣ်ဖဲလဲၣ်တီၤလဲၣ်. တိၤထးနီၤ, ဒီးအဝဲတနံၤညါပဟဲတၢ်လီၢ်တီၤ ပှၤကိးဝဲဒၣ်မနုၤဒ်လဲၣ်. ပှၤကိးလၢမဲာ်တရံး. မတၤသုကိးလီၤတဂၤလဲၣ်. လၢဝဲ ဝံၤဒုးယၤ, ဝဲဆွံန့ၣ်ဘၣ်ဒိလံ. နကညီၤဖဲဘၣ်ဒ်, နကညီၤဘၣ်ဒ်, အအိၣ်ယူၤလၢ ကဲ မီၢ်တကါ မီၢ်တကါထံးဘၣ်ဒ်, မီၢ်တကါထံးဒ် မၤဒ်လဲၣ်, မီၢ်တကါထံးလံလီၤ, တဲဒၣ်နံၤယၤဒီး, ဝဲဒၣ်တဲဒၣ်တချုးလၢၤဘၣ်, ပှၤတိၢ်တပၤရၤဘၣ်လီၤလၢ အဝဲကိးတဖၣ်တဲဒ်ဆွံ, ဆွံလၢနဒူၣ်ဟဲထီၣ်ဒ်ကစၢ်တယာ်တၢ်တဘၣ်လၢၤဒီး, ပှၤယတကိးတဂၤတၢ်သ့တၢ်ဘၣ်လီၤဆီတမျိုးကဲလီၤဒီး, တဲလၢတဲမလီၤ, တဲတကတၢၢ်လၢၤဒီး နမၤတဂၤနမီၢ်လဲၤလူၤ, ကဲ နအိၣ်ယူၤဝဲထံၣ်ဒီးမညါန့ၣ် မၤဖျါစဲစဲကဲ, ဒ်အန့ၣ် ဒ်အန့ၣ် ဆွံလၢလၢာ်လၢန့ၣ်တဒူၣ် ဝဲဟးဃုကနၣ်တၢ်တကဲလၢၤဒီး, ဒ်ဧါ, မီၢ်ကတၢၢ်တၢ်တထံၣ်, အိၣ်က့ၤရၣ်ဘၣ်ဒီး ဘၣ်တဲတၢ်ကတၢၢ်ထဲလီၤသု ကနၣ်ဝဲတနံၤညါအံၤ, ပှၤတဲတဲတၢ်နံၤညါ ကနၣ်ကနၣ် ကဲလီၤက့ၤဒၣ်, အဝဲန့ၣ်မ့ၢ်တၢ်မၤသူၣ်ဖှံသးညီ ပတမူပတကိးသ့ၣ်တဖၣ်လီၤနီၤ. တစဲးတမှဲး အနီၢ်ကီၢ်ယတကိးထူဘီန့ၣ် အတၢ်သ့တၢ်ဘၣ်အိၣ်ဃဲဃဲညါလံ လၢယသ့ၣ်ညါသးဒီးယိၤကီၢ်လၢညါခါလံ, အဝဲမီၢ်တၢ်လီၤဂာ်ဒီးဆွံမး, မီၢ်တၢ်ဒ်သိးဒီးဆွံသ့, တၢ်အဃိသတးန့ၣ် တနံၤညါယဟဲစံယိကယီကယီဒီး အဝဲဒၣ်မၤလိာ်နၢ်က့ၤနၤ, အဃိဒီးဘၣ်စံးဘျုးစံးဖှိၣ်အဒိၣ်မးလီၤ. တနံၤညါမၤကတၢၢ်ဆိဝဲက video ထဲလီၤနီၤ ဒီပုၢ်ဒီဝဲၢ်သ့ၣ်, တၢ်ဘျုး တၢ်ဘျုး bye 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 bye.